လၢအဂ့ၤ ဒီပုၢ်ဒီဝဲၢ် ကိးဒံကိးဂၤဒဲးနီၤ, မိၢ်ပၢ်သရၣ်သမါ ကၠီနီၢ်ပူခဲလၢာ်မ့ၢ်နီၤ. တဝီအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးန့ၣ်လီၤ. တဝီညါအံၤ လၢကီၢ်အမဲရကၤဒုးမ့ၢ်ဝဲဒၣ် လါအ့ဖြ့ၣ်ထီၣ်ဝဲဒၣ် 8 သီ 2026 နံၣ်အနံၤန့ၣ်လီၤ. ဒီးတဝီအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဝဲဒၣ်ဒီဒူၣ်ဒီထၢလီၤ. ဒီးဟီၣ်ခိၣ်ထံဂုၤကီၢ်ဂၤတၢ်ကစီၣ်စ့ၢ်ကီးရၤလီၤသးဒိၣ်ဒီထၢလီၤ. သနာ်က့ တၢ်ကစီၣ်န့ၣ် အါတက့ၢ်ဟံးန့ၢ်လၢကညီကီၢ်ပူၤတပၤတၢ်ကစီၣ်န့ၣ်လီၤ. တၢ်ကစီၣ်တၢတပတီၢ်ဒုး ပကတဲသကိးဝဲဘၣ်ဃးတၢ်ဂ့ၢ် လၢအကဲထီၣ်သးလၢ အဝဲ သုးက့ 6 ဟီၣ်ကဝီၤမ့ၢ်နီၤ, ဘၣ်ဃးဒီးဖလူမ့ၢ်လဲၣ်ပၣ်အံၤတကပၤန့ၣ် ခီဖျိတၢ်အိၣ်သးတဂ့ၤလၢၤဘၣ်အဃိသတးဒီး တရူးကၠၣ်ဖၠးအပှၤတဖၣ်န့ၣ် က့ၤနုာ်လီၤအိၣ်ကဒါက့ၤလၢသ့ၣ်ဘီဘိ က့ၤဆီလီၤက့ၤသးလၢသ့ၣ်ဘီဘိ လၢ DKBA တၢ်ပၢတၢ်ဆှၢဟီၣ်ကဝီၤအပူၤန့ၣ်တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢဝး ပသ့ၣ်ညါဝဲဒၣ်လၢဝး တၢ်ပၢဟီၣ်ကဝီၤလၢဝးအသုးလီၢ်ခိၣ်သ့ၣ်မ့ၢ်နီၤ UWSA ဝးမ့ၢ်နီၤ, လၢအမ့ၢ်ဝဲသုးမီၤစိရိၤသိၣ်မှံၤသုး အဝဲဒၣ်လၢကိးဒၣ် ပၣ်ၡၣ် ဝ့ၢ်ဖဲန့ၣ်န့ၣ် တၢ်ဖီဝဲဒၣ်ဘျါအ့ၣ် စဲးဖီကဟၣ်အလီၢ် ခီပညီန့ၣ် ပှၤ ယါဆဲး အဝဲ စဲးယိၤဒ်န့ၣ်မ့ၢ်နီၤ, လၢမ့ၢ်ဝဲတရူးဟဲတ့ထီၣ်ဝဲန့ၣ် ပိၢ်ဖးထီၣ်ဒီးတၢ်သံတၢ်ဘၣ်ဒိ ပှၤမၤတၢ်ဖိထီၣ်ဘးလၢအဂၤလၢ 60, ဒီးလီၢ်ခံကတၢၢ်တခါန့ၣ် ဆၢကတီၢ်ခဲအံၤပသ့ၣ်ညါဘၣ်လၢ KNU KNLA သုးက့ 3 ဟီၣ်ကဝီၤပူၤ ဟီၣ်ကဝီၤသဝီအါဖျၢၣ်သုးမီၤစိရိၤ နုာ်လီၤဒွဲၣ်ဝဲသဝီသ့ၣ်တဖၣ်ဒီးတၢၤလီၤဝဲဒီးမ့ၣ်ပိၢ် လၢအိၣ်ကဘီ တၢၤလီၤဝဲဒီးမ့ၣ်ပိၢ်မ့ၣ်အူသ့ၣ်တဖၣ်လၢပရဲလီၤကျိမုၢ်နုာ်တကပၤန့ၣ်လီၤ. တၢ်ဂ့ၢ်တဖၣ် ဒီးဒီပုၢ်ဒီဝဲၢ်တနီၤသံကွၢ်ဘၣ်ဃးဝဲဒၣ်လၢ ဘၣ်ဃးထံဂုၤကီၢ်ဂၤတၢ်ကစီၣ် ခဲဒုးပှၤအါဂၤသ့ၣ်ညါလီၤ. အမဲရကၤ တၢ်ဘၣ်ဂံာ်ဂုာ်ဒီးအံရၣ်တၢ်ဒုးသ့ၣ်တဖၣ် တၢ်ဒုးတၢ်ယၤသ့ၣ်တဖၣ်အံၤမ့ၢ်နီၤ, ဒီးခဲဒုးပသ့ၣ်ညါလၢအဝဲသ့ၣ်မၤပတုာ်ဝဲဒၣ်တၢ်ပတုာ်တၢ်ခးတစိၢ်တလီၢ်မ့ၢ်နီၤ, သနာ်က့အီၤဒုးန့ၣ် ခိၣ်တိန့ၣ် အဝဲအမဲရကၤဒုးတဲလၢကပၢၤလီၤ ကမၤတ့ၢ်ဒုးတုၤ အဝဲကယါလီၤ Donald Trump တဲယၤန့ၣ် ဘၣ်ဆၣ်သနာ်က့ဒီးလၢခံဒီးမၤဆိဝဲဒၣ်တၢ်ပတုာ်တၢ်ခး, သနာ်က့ အံရၣ်တကပၤနာ်က့ တဟ့ၣ်တၢ်အဃၣ်ဘၣ်နီၤ, အဝဲသ့ၣ်န့ၣ်ခိၣ်ကိးဒိၣ်မး ဃ့ထီၣ်ဝဲတၢ်ဂ့ၢ်သ့ၣ်တဖၣ်ဒုး အိၣ်တဘျုးထံၣ်ညါနီၤ, သနာ်က့အမဲရကၤတူၢ်လိာ်တတူၢ်လိာ်တဂၤတဘၣ်ဘၣ်, ဒီးသ့ၣ်ကမၤဆိဝဲဒၣ်တၢ်ပတုာ်တၢ်ခးခံနွံတဲဝဲဒၣ်ဒ်န့ၣ်, သနာ်က့ဒီးတၢ်အိၣ်သးကစဲးလဲၤကဒါသးဒ်လဲၣ်အီၤဒုးန့ၣ် တၢ်လၢထံဒိၣ်ကီၢ်လဲၢ်ယၤန့ၣ်အီၤဒုးန့ၣ် တၢ်ဘၣ်ဘျုးဘၣ်ဖှိၣ်လၢမုၢ်ကျိၤဝဲၤကွာ်တၢ်ဒုးတၢ်ယၤတကပၤဒိၣ်ဒိၣ်မုၢ်မုၢ်မ့ၢ်နီၤ, အဃိသတးဒီး အဝဲသ့ၣ်တၢ်ဒုးတၢ်ယၤလၢနပၤအီၤဒုးန့ၣ် ပမ့ၢ်က့ၤကွၢ်ဒီးမ့ၢ်ပတုာ်ဆိဒုးမ့ၢ်တၢ်လၢအဂ့ၤလီၤ. ဘၣ်မနုၤအဃိလဲၣ် ထံကီၢ်သ့ၣ်တဖၣ်န့ၣ် တဘ့ၣ်ဒီးတဘ့ၣ်ဒီးအိၣ်ဒီးထံကီၢ်လံ, တကြၢးလၢဒုးလၢယၤလီၤသးလီၤဘၣ်. လၢမုၢ်ကျိၤဝဲၤကွာ်တပၤအဖီခိၣ်မ့ၢ်နီၤ ဘၣ်ဒိဘၣ်ထံးက့ၤလၢထံကီၢ်ဂၤအိၣ်ဝဲဒၣ်မ့ၢ်နီၤ, မ့မ့ၢ်လၢထံကီၢ်လၢ တၢ်ဘၣ်ဂံာ်ဂုာ်ဘၣ်ဃးလၢ ဒ်သိးပတဲမးလၢ ကီၢ်ဒွဲပူၤတၢ်ဒုးမ့ၢ်နီၤ ပြည်တွင်းစစ် စစ်ပွဲတၢ်ပၢ်န့ၣ်ဟီဒုးန့ၣ် တၢ်ခွဲးတၢ်ယာ်တၢ်ထဲသိးတုၤသိးတအိၣ်ဘၣ်ဒီး အဝဲန့ၣ်လဲၤဒၣ်ဝဲတမံၤမ့ၢ်နီၤ, အဝဲဒီးပမ့ၢ်တဲလၢကီၢ်တဘ့ၣ်တဘ့ၣ်လၢကီၢ်ဒိၣ်ကီၢ်ထီတၢ်ဒုးဟီဒီးတမံၤဒ်န့ၣ်မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ် တၢ်ဂ့ၢ်သ့ၣ်တဖၣ်တဆိကမိၣ်ဒီပုၢ်ဒီဝဲၢ်အဂၤ ကသ့ၣ်ညါကနၢ်ဟူဘၣ်ဝဲလံမ့ၢ်နီၤ. ဒီးပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢဘၣ်ဃးလၢကညီတကပၤမ့ၢ်နီၤ. ဒီးပဝဲပကညီဖိတပၤဒီး တနီၤတသူၣ်ကလီၤဘှံးသးကလီၤဘှါဒီးကအိၣ်ဒၣ် တၢ်ဂ့ၢ်တၢ်ကျိၤဝဲအါမံၤအါကလုာ်မ့ၢ်နီၤ. Okay နီၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ်နီၤ လၢကညီတၢ်ကစီၣ်န့ၣ် ကွဲးလီၤဝဲဒၣ်ဒ်အံၤ, ဖလူဒီးမ့လဲၣ်ပၣ်အံၤ တၢ်အိၣ်သးတဂ့ၤလၢၤဘၣ်အလီၢ်ခံ ကၠၣ်ဖၠးတနီၤက့ၤအိၣ်ဆီလီၤက့ၤအသးလၢသ့ၣ်ဘီဘိသဝီကရူၢ်အပူၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ် KNU နီၤ ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤလၢအမ့ၢ်ဝဲဖလူဟီၣ်ကဝီၤအပူၤ တၢ်အိၣ်သးတဂ့ၤလၢၤဘၣ်လီၢ်ခံ ကၠၣ်ဖၠးတၢ်ဖံးတၢ်မၤတနီၤ က့ၤအိၣ်ဆီလီၤက့ၤအသးလၢသ့ၣ်ဘီဘိ ဟီၣ်ကဝီၤပူၤအဂ့ၢ်န့ၣ် သ့ၣ်ညါဘၣ်လၢပှၤကမျၢၢ်ဖိသ့ၣ်တဖၣ်စံးဝဲဒီး ပှၤဃိထံတၢ်အဖီခိၣ်န့ၣ်လီၤ. တရူးကၠၣ်ဖၠးတၢ်လံၣ်အီၣ်လီအီၣ်ကျိၣ်စ့တၢ်ဖံးတၢ်မၤလၢအအိၣ်ဆီလီၤအသးဖဲ မ့လဲၣ်ပၣ် တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA တၢ်ပၢဟီၣ်ကဝီၤပူၤတဖၣ် ဖဲအပူၤကွံာ် 2025 နံၣ် လါနိၣ်ဝ့ဘၢၣ် အခါ KNU စုတီၤဖီလာ် KNLA နုာ်လီၤမၤဆှၢကွံာ်ဝဲတၢ်လီၢ်အံၤန့ၣ်လီၤ. ဖဲန့ၣ်ဝံၤအလီၢ်ခံလၢကျဲအဘိဘိ ကၠၣ်ဖၠးပှၤမၤတၢ်ဖိတနီၤန့ၣ် က့ၤစံၣ်လီၤဝဲလၢကီၢ်ပယီၤလးခီတကပၤအိၣ်ဝဲအသိး တနီၤန့ၣ် BGF ဆၢတလၢပာ်ဃာ်ပှၤသ့ၣ်တဖၣ်အံၤလၢ အဝဲသ့ၣ်တၢ်ပၢဟီၣ်ကဝီၤပူၤ အိၣ်ဝဲဒီးတနီၤန့ၣ် အိၣ်ဒံးဝဲလၢဖလူဟီၣ်ကဝီၤပူၤ ဟူးဂဲၤဖံးမၤဝဲ တၢ်မၤတဖၣ်အံၤတုၤလၢခဲအံၤဒ်န့ၣ်လီၤ. ဒ်န့ၣ်အသိး ဖလူဟီၣ်ကဝီၤပူၤ လီၢ်ခံအံၤ ခီဖျိတၢ်အိၣ်သးအကလုာ်ကလုာ်အဃိ စးထီၣ်ဖဲန့ၣ် စးထီၣ်ဖဲလါ February အပူၤ ကလၢာ်အခါန့ၣ် က ကၠါဖၠးတၢ်ဖံးတၢ်မၤလၢအအိၣ်ဖဲန့ၣ်တဖၣ်တနီၤန့ၣ် တၢ်ဆီတလဲသုးက့ၤအလီၢ်အကျဲလၢသ့ၣ်ဘီဘိကရူၢ်အပူၤ တ့ထီၣ်ဝဲတၢ်သူၣ်ထီၣ်လၢကစၢၢ်ဖါသူခီၣ်ထံး 862 ပှၢ်ဖိခံတၢ်လီၢ်အဘၢၣ်စၢၤတတီၤဒီး သ့ၣ်ဂ့ၤထၣ်တၢ်လီၢ်တတီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ လီၢ်ကဝီၤကမျၢၢ်လၢအအိၣ်ဘူးဖဲန့ၣ်တဂၤစံးဝဲလၢ ခဲအံၤလၢပသ့ၣ်ဘီဘိ ကစၢၢ်ဖါသူခီၣ်ထံးန့ၣ် ကပြုၢ်လဲၤလိာ်လီၤ. အသူၣ်ထီၣ်တၢ်သူၣ်ထီၣ်န့ၣ် ကအိၣ်လၢတလါဘျဲၣ်လံ, ခဲအံၤသူၣ်ထီၣ်ရုၢ်ရုၢ်လီၤ. ကဲထီၣ်တနီၤလံ, အဝဲသ့ၣ်သူၣ်ထီၣ်တၢ်ချ့မး မၤဝဲလၢအချ့လီၤ. စးထီၣ်လၢဖလူဆူၣ်ထီၣ်ဘျီန့ၣ် စးထီၣ်လၢဖလူတကပၤတၢ်ဒုးဆူၣ်ထီၣ်ဝဲဘျီဒုန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်က့ၤဆီလီၤအသးဖဲအံၤလီၤ. တ့ဝဲန့ၢ်တၢ်လီၢ်ခံတီၤနီၤ, တတီၤန့ၣ်လၢကစၢၢ်ဖါသူခီၣ်ထံးဒီးအဝဲသ့ၣ်တတီၤန့ၣ် ဒီးအဝဲသ့ၣ်တၢ်လီၢ်အဂၤတတီၤန့ၣ် ကိးဝဲလၢသ့ၣ်ဂ့ၤထၣ်လၢပှၤကလဲၤတီအူးထၣ်ကျဲတကပၤန့ၣ် အဂ့ၢ်န့ၣ် အဝဲစံးဘၣ်ဝဲကညီတၢ်ကစီၣ်န့ၣ်လီၤ. ကမျၢၢ်တဂၤစံးဝဲဒၣ်မ့ၢ်နီၤ သ့ၣ်ဘီဘိကစၢၢ်ဖါသူခီၣ်ထံးတၢ်လီၢ်လၢ တၢ်လဲၤတ့ထီၣ်ဝဲကၠါဖၠးတၢ်ဖံးတၢ်မၤတၢ်သူၣ်ထီၣ်လီၢ်သ့ၣ်တဖၣ်အံၤန့ၣ် တမ့ၢ်လီၢ်ကဝီၤကမျၢၢ်အဟီၣ်ခိၣ်ဘၣ်ဒီး မ့ၢ်ဝဲဒၣ်တခီ မ့ၢ်ဝဲ DKBA ကရူၢ်ကရၢ ပှၤဟီၣ်ခိၣ်လီၢ်အသိး တၢ်လီၢ်သ့ၣ်တဖၣ်အံၤ အိၣ်ဝဲဒၣ်လၢ DKBA တၢ်ပၢဟီၣ်ကဝီၤပူၤအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဘၣ်ဆၣ်ကၠါဖၠးတၢ်ဖံးတၢ်မၤလီၢ်လၢတၢ်ဟဲတ့ထီၣ်ဝဲဖဲသ့ၣ်ဘီဘိကရူၢ်အပူၤအံၤန့ၣ် လီၢ်ကဝီၤကမျၢၢ်တတူၢ်လိာ်ဝဲဘၣ်အဃိ ဟီၣ်ခိၣ်ကျီၣ်လီၢ်တနီၤ ဟီၣ်ခိၣ်ကျီၣ်လီၢ်တနီၤ ခီဖျိအိၣ်ဘူးဝဲဒၣ်ဒီးတၢ်လီၢ်သ့ၣ်တဖၣ်အံၤအဃိ ကမျၢၢ်တဖၣ် လ့ၣ်ထီၣ်လ့ၣ်တသဘျ့ဒ် လ့ၣ်ထီၣ်လ့ၣ်လိၤ တသဘျ့ဒ်အပူၤကွံာ်လၢညါအသိးလၢၤဘၣ်အဖီခိၣ် ကဲထီၣ်တၢ်ကီတၢ်ခဲအဂ့ၢ်န့ၣ် လီၢ်ကဝီၤကမျၢၢ်သ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဘၣ်ဃးအဝဲသ့ၣ်ဟဲတ့ထီၣ်တၢ်အံၤ ပှၤကမျၢၢ်တတူၢ်လိာ်နီတဂၤဘၣ်. ပှၤတဲတဘူၣ်ဘၣ်အဃိ ပှၤဘၣ်ကွၢ်ဒိးဝဲဒ်န့ၣ်လီၤ. တၢ်မၤတဖၣ်အံၤ ပှၤကမျၢၢ်တတူၢ်လိာ်ဘၣ်. ပှၤကလဲၤဖံးတၢ်မၤတၢ်နာ်က့ အဝဲသ့ၣ်ဟးဘၣ်တသဘျ့လၢၤဘၣ်, ကမျၢၢ်တဖၣ်ဟးဘၣ်တသဘျ့လၢၤဘၣ်. အဝဲသ့ၣ်မ့ၢ်နုာ်လီၤတၢ်လီၢ်တတီၤဘျီန့ၣ် ပှၤအိၣ်အခိၣ်အဃၢၤန့ၣ် ပှၤအိၣ်တသ့လၢၤဘၣ်, ပှၤလဲၤတပၢၢ်က့ၤတပၢၢ်ဘျီ မၤ ပှၤလဲၤတပၢၢ်က့ၤတပၢၢ်ဘၣ်မ့ၢ်နီၤ ဘျီ မၤယံာ်ယံာ် ပှၤဘၣ်စးလီၤပှၤဟီၣ်ခိၣ်တနီၤန့ၣ် တဆါဝဲဘၣ် သ့ၣ်ညါဝဲလၢစ့တဖၣ်အံၤ စ့တဂ့ၤဘၣ်, ဒီးတနီၤန့ၣ် ဆါကွံာ်ဝဲခီဖျိပှၤမၤန့ၢ်ဆူၣ်လၢ နတဆါဘၣ်ဒီးပှၤကပှ့ၤ, နတဆါဘၣ်ဒီးပှၤကပှ့ၤလီၤ. နဆါဒီးပှၤကပှ့ၤလီၤ. နဆါဒီးပှၤကပှ့ၤလီၤ. ဒ်န့ၣ်အသိး ဒီဒူၣ် ဒ်န့ၣ်အသိး ကဲထီၣ်သးဒီဒူၣ်အပူၤကွံာ် ပထံၣ်ဘၣ်လၢ ဖလူတၢ်ပၢတကပၤန့ၣ်အိၣ်စ့ၢ်ကီး ပတဲအဒိ ပှၤကျိးခံဘ့ၣ်ပှၤပှ့ၤလံန့ၣ် မ့ၢ်အိၣ်လၢတၢ်ဘၢၣ်စၢၤန့ၣ် နလဲၤတန့ၢ်လၢၤဘၣ်. အဃိပှၤဘၣ်ဆါက့ၤဝဲန့ၣ်လီၤ. တၢ်သ့ၣ်တဖၣ်အံၤ ပတဘၣ်သးဘၣ်မၢလၢ ဟဲနုာ်လီၤလၢပဟီၣ်ကဝီၤပူၤဘၣ်. အအံၤ ဟဲနုာ်လီၤဘျီ ဘံဘူစးဃးကဲထီၣ်သးလံန့ၣ်လီၤ. ခီပညီပှၤဟီၣ်ခိၣ်တ ဟီၣ်ခိၣ်သၢကွဲးပတဲတၢ်ဒိ အဝဲဟီၣ်ခိၣ်ကစၢ်အဝဲခံဂၤန့ၣ် ဆါက့ၤအဟီၣ်ခိၣ်, ဒီးန့ၣ်ဟီၣ်ခိၣ်န့ၣ်အိၣ်လၢပှၤခၢၣ်သးယါန့ၣ်, အိၣ်လၢပှၤဟီၣ်ခိၣ်တကွဲးန့ၣ် တဆါဝဲနာ်က့ နမၤတဘၣ်နလဲၤဝဲဒၣ်လၢ ပှၤနဘၣ်ဆါလီၤမ့ၢ်နီၤ. ခီဖျိလၢအဝဲ DKBA သ့ၣ်တဖၣ်မၤဆူၣ်ဝဲမ့ၢ်နီၤ. ဘၣ် DKBA လၢ ကိးဝဲသုးခိၣ်မံညီၤသူတဂၤနာ်က့ တၢ်န့ၣ် အဝဲခဲအံၤန့ၣ် ဖးန့ၢ်လီၤမ့ၢ်နီၤ ဝဲန့ၣ်မ့ၢ်နီၤ. ဒီးလၢတၢ်ကတ့ထီၣ်ကၠါဖၠးတၢ်ဖံးတၢ်မၤအလီၢ်အံၤအဂီၢ် အဖဲအပူၤကွံာ်လါမးၡးအခါန့ၣ်စ့ၢ်ကီး လၢသ့ၣ်ဘီဘိကရူၢ် တီအူးထၣ်သဝီပူၤ DKBA ဒီး တရူးလဲၤဃ့ပှ့ၤဒံးဝဲကမျၢၢ်ဟီၣ်ခိၣ်ဘုခ့ကျိာ်ဒီး ဘၣ်ဆၣ်လီၢ်ကဝီၤကမျၢၢ်တဖၣ် အါဒၣ်တၢ်တက့ၢ်န့ၣ် တဆါဝဲဟီၣ်ခိၣ်လီၢ်ဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တီအူးထၣ်ဒီးသ့ၣ်ဘီဘိ ကစၢၢ်ဖါသူခီၣ်ထံးသ့ၣ်တဖၣ်အဂ့ၢ်နီၤ ကစၢၢ်ဖါသူခီၣ်ထံး သ့ၣ်ဂ့ၤထၣ်တၢ်လီၢ်အံၤ မ့ၢ်အိၣ်ဝဲဒၣ်လၢ DKBA တၢ်ပၢဟီၣ်ကဝီၤပူၤဘၣ်ဆၣ် ဟီၣ်ခိၣ်လီၢ်ဖဲန့ၣ်တဖၣ်အါဒၣ်တၢ်တက့ၢ်အိၣ်ဝဲဒၣ်ဒီး KNU ဟီၣ်ခိၣ်ကပံာ်အလံာ်အုၣ်သးန့ၣ်လီၤ. ဘၣ်ဆၣ်ဘၣ်ဃးတၢ်ကဟဲတ့ထီၣ် ကၠါဖၠးလၢဟီၣ်ကဝီၤပူၤအံၤန့ၣ် တၢ်တဲသကိးတၢ်ဒီး ကီၢ်ဆၣ်ပှၤဘၣ်မူဘၣ်ဒါဘၣ်ထွဲတအိၣ်ဝဲဘၣ်အသိး, လၢတၢ်ကဘှါရှဲဝဲတၢ်ဂ့ၢ်အံၤအဂီၢ် ကီၢ်ဆၣ်အမဲာ်ညါ ကဘၣ်ပၣ်ဃုာ်ဒီးကီၢ်ရ့ၣ်သုးက့ခိၣ်နၢ်အဂ့ၢ်န့ၣ် ပှၤလၢဘူးဒီး KNU တဂၤ ပဲာ်ထံနီၤဖးစံးဝဲဒၣ်န့ၣ်လီၤ. မ့မ့ၢ်လၢ ပ KNU ဒုး ဘၣ်ဃးတၢ်ဖံးတၢ်မၤတဖၣ်အံၤ ပတူၢ်လိာ်တသ့ဘၣ် ခီဖျိအဝဲသ့ၣ်မ့ၢ်ဝဲဖီၣ်စုကဝဲၤကရူၢ်တဒူၣ်အဃိ, ဘၣ်သးမၤဖဲအသး တၢ်လီၢ်န့ၣ် ကဲဝဲတၢ်ပၢဟီၣ်ကဝီၤအဃိ ဖဲအကမၤဝဲန့ၣ် မၤဝဲသ့ တကးဒံးဘၣ် လၢ KNU ခီန့ၣ် တဲတၢ်တပၢဘၣ်အဃိ အဝဲသ့ၣ်မၤတၢ်န့ၣ် ဘၣ်ကွၢ်က့ၤဒ်န့ၣ်လီၤ. တၢ်ပှၢ်ဖံးတၢ်မၤတၢ်ဒ်အံၤ ပှၤတဟဲတဲကီၢ်ဆၣ်ခိၣ်နီတမံၤဘၣ်ဘျီ ကနုာ်လီၤတဲတၢ်န့ၣ် တၢ်ကီစ့ၢ်ကီး, ယဆိကမိၣ်ကဲထီၣ် ကဲကီၢ်ဆၣ်ခိၣ်တဂၤဒုး ဘှါရှဲဝဲတန့ၢ်ဘၣ်, ကဘၣ်ပၣ်ဃုာ်ဒီးသုးက့ကီၢ်ရ့ၣ်မး ဘှါရှဲဝဲကန့ၢ်လီၤအဂ့ၢ်န့ၣ် စံးဝဲန့ၣ်လီၤ. သနာ်က့ဟီၣ်ကဝီၤတၢ်လီၢ်န့ၣ် ဒီပုၢ်ဒီဝဲၢ်အိၣ်အီၤဒုးလၢ KNU တၢ်ပၢ, ဒီးဟီၣ်ခိၣ်ကပံာ်တနီၤဒုးန့ၣ် အဝဲ ကမျၢၢ်သ့ၣ်တဖၣ်ပှ့ၤဝဲဒၣ်န့ၣ် အိၣ်ဒီး KNU လံာ်အုၣ်သး ကဲကဒီး ဟီၣ်ခိၣ်လံာ်အုၣ်သးမး ဘၣ်ဆၣ်သနာ်က့ DKBA တဖီဒုးန့ၣ် အဝဲသ့ၣ်သူတၢ်စိတၢ်ကမီၤဒီးကျိဒီးဝၣ်ဒီးဒိၣ်စိဝဲဖဲတၢ်လီၢ်ဖဲန့ၣ်အိၣ်အဃိသတးဒီး မ့မ့ၢ်လၢပှၤကဲဝဲကီၢ်ဆၣ်ပတီၢ်န့ၣ်အီၤဒုးန့ၣ် အဝဲသ့ၣ်တအဲၣ်ဒိးပာ်ကဲဝဲဘၣ်ဒ်န့ၣ်, သနာ်က့ပှၤမ့ၢ်ဘၣ်ဘှါရှဲတၢ်ဂ့ၢ်ဝဲအံၤန့ၣ် ကဘၣ်မ့ၢ်လၢကီၢ်ရ့ၣ်ဒီးသုးက့ပတီၢ်ဘၣ်နုာ်လီၤဘှါရှဲသကိး နီၢ်မးဒီး အဝဲယဆိကမိၣ်ကမျၢၢ်တဖၣ်ကထူၣ်ဖျဲးအီၤလီၤမးနီၤ, မ့တမ့ၢ်ယဲဘၣ်ဒီး DKBA တဖၣ်န့ၣ် ဒိၣ်စိရၤခဲန့ၣ် နၢ်ဟူသီၣ်ဘိၣ်စ့ဝါအပျဲၢ်ကိးဝဲမံညီၤသူတဂၤန့ၣ်မးနီၤ, ခဲန့ၣ် အဝဲဘံဘူရၤမး အဝဲနၢ်ဟူသီၣ်ခဲန့ၣ် အဝဲဘံဘူဒိၣ်ထီၣ်ရူၢ်လီၤဝဲန့ၣ်မးနီၤ, ဘီၣ်ဘီၣ်ဘီၣ်မးမးနီၤ ဘၣ်ဆၣ်ဘၣ်ဃးတၢ်တ့ထီၣ်ကၠါဖၠးတၢ်ဖံးတၢ်မၤလီၢ်သ့ၣ်ဘီဘိကရူၢ်အပူၤအဂ့ၢ်အံၤ, ဖဲအပူၤကွံာ်လါမးၡးအသီ 30 နီၤ, ဖဲ ကိးဒၣ်လၢ ပခ့ၣ် sorry အသီ 30 န့ၣ် ဘၣ်ဃးလၢ တၢ်ကစီၣ်သန့လၢအမ့ၢ်ဝဲ KIC နီၤ ကိးသံကွၢ်ဝဲ DKBA ပှၤကတိၤတၢ်ပၢသုးခိၣ်ဒိၣ် စီၤဖါဘျဲၣ်အခါစံးဝဲလၢ တၢ်ဖံးတၢ်မၤလၢတၢ်ဟဲတ့ထီၣ်ဝဲဖဲသ့ၣ်ဘီဘိဟီၣ်ကဝီၤပူၤတဖၣ်အံၤ တမ့ၢ်ကအိၣ်လီၤစိၤလီၤထီဘၣ် မ့မ့ၢ်တခီလၢတၢ်အိၣ်သးတခါအဃိ တၢ်ဟဲက့ၤဆီလီၤပာ်အီၤတစိၢ်တလီၢ်ဒီး အဆၢကတီၢ်မ့ၢ်ဘၣ်န့ၣ် ကဟးထီၣ်ကွံာ်ဝဲလီၤအဂ့ၢ်န့ၣ် စံးဝဲလီၤ. ဃုန့ၣ်ကဟးထီၣ်န့ၣ်နၤနီၤ, တယုၢ်ယၤနီၤ တုၤလၢဆီၣ်လီၤသးလီၤဒုး တညီဘၣ်ဒီပုၢ်ဒီဝဲၢ်မးနီၤ. OK နီၤ ဒီးစဲးကွဲးဒၣ်ဒ်လဲၣ်နီၤ တကးဒံးဘၣ်နီၤ ဘၣ်ဃးတၢ်ဂ့ၢ်အံၤစ့ၢ်ကီး DKBA ပှၤဘၣ်မူဘၣ်ဒါဒီး KNU လီၢ်ကဝီၤပှၤဘၣ်မူဘၣ်ဒါ ဘၣ်ထွဲတဖၣ်အတၢ်တၢၣ်ပီၣ်တဲသကိးလၢတၢ်နၢ်ပၢၢ်ပူၤအိၣ်ဝဲအဂ့ၢ်န့ၣ် သုးခိၣ်ဒိၣ် ဒိၣ်စိစီၤဖါဘျဲၣ်စံးသကိးဝဲစ့ၢ်ကီးန့ၣ်လီၤ. အဝဲတၢ်ဂ့ၢ်ဝဲအံၤအဖီခိၣ်န့ၣ် ဘျးထွဲသးဒီး KNU မးနီၤ လၢအဝဲ စီၤဖါဘျဲၣ်အီၤန့ၣ် တဲဝဲဒၣ်ဒ်န့ၣ်မးနီၤ. OK နီၤ ဒ်လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးန့ၣ် သ့ၣ်ဘီဘိကစၢၢ်ဖါသူခီၣ်ထံးလၢတၢ်တ့ထီၣ်ဝဲကၠါဖၠး တၢ်ဖံးတၢ်မၤလီၢ်လၢတၢ်ဆၢကတီၢ်န့ၢ်ဝဲတလါဘျဲၣ်ဃၣ်ဃၣ်အံၤန့ၣ် ဟီၣ်ကဝီၤလဲၢ်ကအိၣ်ဝဲဒၣ်အအ့ကဟၢ 30 ဃၣ်ဃၣ်န့ၣ်လီၤ. ဒ်န့ၣ်အသိးနီၤ မီလီအံၤကစၢၢ်ခီၣ်ထံးလၢအအိၣ်ဒီး DKBA တၢ်ပၢဟီၣ်ကဝီၤပူၤအံၤစ့ၢ်ကီး စးထီၣ်လၢ မ့လၢပၤဖလူ တၢ်အိၣ်သးတဂ့ၤလၢၤဘၣ်လီၢ်ခံန့ၣ် ကၠါဖၠးတၢ်ဖံးတၢ်မၤတဖၣ်ဘၣ်တၢ်လဲၤသုးလီၢ်သုးကျဲ တ့ထီၣ်တၢ်သူၣ်ထီၣ်လၢန့ၣ်တကပၤ အိၣ်ဝဲအါမးအသိး ကၠါဖၠးပှၤမၤတၢ်ဖိစ့ၢ်ကီးလဲၤအိၣ်ဆိးဖဲန့ၣ်အါမးလံအဂ့ၢ်န့ၣ် ဂ့ၢ်ခီၣ်ထံးပှၤဟံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. OK တၢ်ဂ့ၢ်ဝဲဒီး လိဒီဝဲၢ်နီၤ အဝဲဒ်တၢ်ကစီၣ်ပာ်ဖျါအသိးဒီး ပဘၣ်ပာ်ဖျါလီၤပမၤတဘၣ်စ့ၢ်ကီးဘၣ်မးနီၤ. OK အဝဲန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးလၢဝးတကပၤ တဲဝဲဒၣ်ဒီပုၢ်ဒီဝဲၢ်မးနီၤ. ဝးတကပၤအီၤဒုန့ၣ် အတၢ်ဂ့ၢ်ကဲထီၣ်သးတခါလၢဘၣ်ဃးလၢတၢ်ပိၢ်ဖးထီၣ်နီၤ. ဒီးတၢ်ဂ့ၢ်ဒုတကွဲးဝဲထီထီဘၣ် ဒီပုၢ်ဒီဝဲၢ်ကွဲးလီၤဝဲခဲဒီးတၢ်ဃိထံဖၢမုၢ်န့ၣ်လီၤမးနီၤ. တၢ်လီၢ်ဟီၣ်ကဝီၤလၢတဲဝဲဒၣ်ကိးဒၣ်လၢ UWSA ဝး အလီၢ်ခၢၣ်သးလၢ ပၣ်စၣ် တၢ်ဖီဘျါအ့ၣ်စဲးဖီကဟၣ်တၢ်လီၢ်ပိၢ်ဖးထီၣ်ပှၤသံဝဲထီၣ်ဘးလၢအဂၤ 60 တဲဝဲဒ်န့ၣ်, တရူးကီၢ် ဒီးကီၢ်ပယီၤကီၢ်ဆၢ ဟီၣ်ကဝီၤလၢအမ့ၢ်ဝဲတရူးကီၢ်တပၤကိးလၢ ယူနါအကီၢ်စဲၣ်နီၤ, ယူနါအကီၢ်စဲၣ်ဒီး အဝဲကီၢ်ပယီၤတပၤ ယူဒိၣ်အကီၢ်စဲၣ်အဆၢလၢ UWSA ဝၣ်တၢ်ပၢဟီၣ်ကဝီၤ ဝးအသုးဝဲၤလီၢ်ခိၣ်သ့ၣ်လီၢ်ခၢၣ်သး ပၣ်စၣ်အဝ့ၢ်အကပၤ ကိးဝဲဒၣ်လၢ ယီပၣ်သဝီ ဆၢကတီၢ်ဖဲလါအ့ဖြ့ၣ် 7 သီ 2026 ကဘၣ်ဝဲဒၣ်ဖဲဟါလီၤခီ 3 နၣ်ရံၣ် 45 မံးနံး အဆၢကတီၢ်န့ၣ် တၢ်ဖီဝဲဒၣ်ဘျါအ့ၣ်စဲးဖီကဟၣ် အလီၢ်ပိၢ်ဖးထီၣ်အဃိ ပှၤသံဘၣ်ဒိဝဲဒၣ်အါဂီၢ်ဂီၢ်န့ၣ်လီၤ. တၢ်ဖီဘျါအ့ၣ်စဲးဖီကဟၣ်တၢ်မၤလီၢ်အံၤ မ့ၢ်ဝဲဒၣ်တရူးအတၢ်မၤလီၢ်န့ၣ်လီၤ. တၢ်ပိၢ်ဖးထီၣ်ကဲထီၣ်သးအခီၣ်ထံးခီၣ်ဘိ ဟဲသးဒ်လဲၣ်န့ၣ် တၢ်ဃုထံ ဒီးတၢ်ဃိထံတၢ်ဃုထံၣ်ဝဲအဆၢတဘၣ်ဒံးဘၣ်. ဘၣ်ဆၣ်မ့မ့ၢ်လၢဆၢကတီၢ်ခဲအံၤ တၢ်ကဲထီၣ်သးဝံၤအလီၢ်ခံ တၢ်မၤနီၣ်စရီပတီၢ်လၢတၢ်မၤန့ၢ်ဝဲတခီ စဲးဖီကဟၣ်လီၢ်ပှၤခဲလၢာ်ပှၤမၤတၢ်ဖိအီၤဒ်န့ၣ် ခီပညီဒ်သိးပှၤမၤတၢ်ဖိန့ၣ် အိၣ်ဝဲဒၣ် 65 ဂၤဒီး လၢတၢ်ပိၢ်ဖးထီၣ်အံၤန့ၣ် ပှၤထံၣ်ဝဲအသံကၠိၣ်ဒုး 16 ဂၤလံ, ဒီးဘၣ်ဒိဝဲနးနးန့ၣ် နွံဂၤ, ဒီးပှၤလီၤမၢ်အိၣ်ဒံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးပှၤလီၤမၢ်အိၣ်ဒံးဝဲဒၣ်န့ၣ်လီၤ. ဘၣ်ဆၣ်ပှၤတယာ်ဝဲလၢ ပှၤ 65 ဂၤအကျါအံၤဘၣ်တဘၣ်န့ၣ် အသံဒုးကအိၣ်လၢ 30 တုၤလၢ 40 ဃၣ်ဃၣ်ညါ ကလီၤကရဲလီၤမၢ်ခီဖျိဘျါအ့ၣ်စဲးဖီကဟၣ်ပိၢ်ဖးထီၣ်အူထီၣ်ကဲၤထီၣ်န့ၣ်လီၤ. ဆၢကတီၢ်ခဲအံၤ ဘၣ်ဃးဒီးတရူးစဲးဖီကဟၣ်သထ့ဒီးပှၤအပှၤမၤတၢ်ဖိလၢအခီၣ်ထံးသ့ၣ်တဖၣ်န့ၣ် ဝးအသုးဖီၣ်ဃာ်ပာ်စၢၤဝဲသ့ၣ်လံန့ၣ်လီၤ. တဲဝဲဒ်န့ၣ် ဒီးတၢ်ကဲထီၣ်သးလၢဝးတကပၤမ့ၢ်နီၤ. ပကလဲၤကဒါက့ၤလၢတၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်လၢသုးက့သၢတပၤ သုးမီၤစိရိၤကဘီယူၤ တၢ်ဟဲတၢၤလီၤမ့ၣ်ပိၢ်ဒီး အဝဲမ့ၣ်အူမ့ၣ်ပိၢ်ဒီးဟးနုာ်လီၤဒွဲၣ်ဝဲသဝီမ့ၢ်နီၤ. KNU KNLA သုးက့နီၣ်ဂံၢ် 3 နီၤ တဲဝဲဒၣ် သုးမီၤစိရိၤစးထီၣ်ဒွဲၣ်ဝဲသဝီဒီး ဒိၣ်ဒိၣ်မုၢ်မုၢ်ဒီး တၢၤလီၤဝဲဒီးကဘီယူၤမ့ၣ်အူမ့ၣ်ပိၢ် တဲဝဲဒၣ် ပဲခူကီၢ်ခီဒိၣ်လၢအမ့ၢ်ဝဲ KNU ချၢၣ်လွံၢ်ထူၣ်ကီၢ်ရ့ၣ် ပရဲလီၤကျိမုၢ်နုာ်တကပၤ သဝီဒ်အမ့ၢ်ဝဲဒၣ်နီၤ ပစိၤမၠီ ကွ့ဒလၣ်ကၠံ ကွ့ကိ ကီၢ်မဲသူ ကၠီကိ ယံၤဒွ့ကိ ဒၣ်လၣ်စ့း သဝီသ့ၣ်တဖၣ်အံၤန့ၣ် သုးမီၤစိရိၤတကပၤနုာ်လီၤဒွဲၣ်သဝီပူၤ ဒီးပှၤဟံၣ်သ့ၣ်တဖၣ်လံန့ၣ်လီၤ တဲဝဲဒၣ်. ဆၢကတီၢ်ဖဲလါအ့ဖြ့ၣ် 8 သီ 2026 အနံၤန့ၣ် သုးမီၤစိရိၤနုာ်လီၤဝဲဒၣ်လၢ ကွ့ဒလၣ်ကၠံသဝီန့ၣ်လီၤ. ဒီးနုာ်လီၤဒွဲၣ်ဝဲဒၣ်န့ၣ်လီၤ တဲဝဲဒၣ်. မ့ၢ်လီၤဆီဒၣ်တၢ်ပစိၤမၠီဒီး ကွ့ဒလၣ်ကၠံသဝီ ကွ့ဒလၣ်ကၠံသဝီခံဖျၢၣ်အံၤန့ၣ် အါတက့ၢ်ဘၣ်တၢ်ဒွဲၣ်ဝဲခဲအံၤခဲအံၤန့ၣ်လီၤ. မ့မ့ၢ်လၢကိးဒၣ်လၢ ကွ့ကိ ကီၢ်မဲသူ ကၠီကိ ယံၤဒွ့ကိ ဒၣ်လၣ်စ့းသဝီသ့ၣ်တဖၣ်အီၤဒ်န့ၣ် သုးမီၤစိရိၤကဘီယူၤ ဟဲတၢၤလီၤဝဲဒၣ်ဒီး မ့ၣ်ပိၢ်မ့ၣ်အူသ့ၣ်တဖၣ်န့ၣ်လီၤ တဲဝဲဒၣ်. ချၢၣ်လွံၢ်ထူၣ်ကီၢ်ရ့ၣ်ပှၤဘၣ်မူဘၣ်ဒါတဂၤစံးဝဲ သုးမီၤစိရိၤနုာ်လီၤဒွဲၣ်ပှၤသဝီဖိအဟံၣ်ဒီး တၢ်ဟးတၢၤလီၤဝဲကဘီယူၤမ့ၣ်အူမ့ၣ်ပိၢ်အဖီခိၣ် ကမျၢၢ်ဟံၣ်အူထီၣ်ကဲၤထီၣ် အိၣ်ဝဲဂီၢ်မုၢ်ဂီၢ်ပၤဒီး တၢ်မၤနီၣ်စရီလီၤတံၢ်ဒုးတၢ်လူၤဃိထံဝဲအဖၢမုၢ် ဆၢကတီၢ်ခဲအံၤဒ်န့ၣ်လီၤ. ခီပညီန့ၣ် အဝဲဘၣ်ဖဲ နကလူၤမၤလီၤတံၢ်တသ့ဒံးဘၣ် ခီပညီလၢတၢၤလီၤမ့ၣ်ပိၢ်နီၤ တၢၤလၢနုာ်လီၤဒွဲၣ်ဝဲဒၣ်အဖၢမုၢ်ဒ်န့ၣ်မ့ၢ်နီၤ. ဟီၣ်ကဝီၤတၢ်လီၢ်သ့ၣ်တဖၣ်ဒ်ပသ့ၣ်ညါအသိးလီၤ. ဖဲအပူၤကွံာ်မၤဂဲၤတလါန့ၣ် သုးမီၤစိရိၤနုာ်လီၤဖီၣ်ဝဲညီ နုာ်လီၤမၤသံဝဲညီ ဖဲတၢ်လီၢ်သ့ၣ်တဖၣ်အံၤလီၤမ့ၢ်နီၤ. ဒီပုၢ်ဒီဝဲၢ် တဝီညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးနီၤ အဝဲပကပတုာ်ဖဲလီၤ ပတဲလၢအဂ့ၢ်အကျိၤလၢအဂၤလၢထီထီလၢၤဘၣ်. တၢ်ဂ့ၢ်တၢ်ကျိၤတၢ်ကစီၣ် တၢ်ဆၢကတီၢ်ဒုးလၢာ်အီၤဒီးပှၤလံ. ဘၣ်မနုၤအဃိလဲၣ် တၢ်အဝဲတနံၤတနံၤ လၢတၢ်ခဲမုၢ်ဆ့ၣ်နီၤ ပကွၢ်ဒၣ်လၢခါလၢကဟဲ တၢ်ကစီၣ်နီၤ တၢ်ဂ့ၢ်တၢ်ကျိၤမ့ၢ်အိၣ်မးဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးနီၤ မ်နသုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤတဆူလၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအီၤလီၤ. ဂီၤနံၤဟါနၤလၢအဂ့ၤခဲလၢာ်တက့ၢ်နီၤ တၢ်ဘျုး.